ပှၤဒိကနၣ်တၢ်ဖိတနံၤညါဒုး ကဲဝဲဒၣ်မုၢ်ယူၤ လၢကီၤလၤဝါဒီးကဲဝဲ Tuesday အဝဲဒၣ်လါခူထီၣ် 5 သီ, လၢလါခူထီၣ် 5 သီ လၢမ့ၢ်ဝဲဒၣ်လါ July 29 သီ 2025 မ့ၢ်နီၤ. တနံၤညါဒုး ယတဲဒၣ်လၢမၤအီထီတလၢနီၤ, ပှၤလၢဂၤဒူၣ်န့ၣ်ထီဘျီဒီး လၢအဝဲ VOK အဝဲတဲယၤနာ်က့ အဝဲ မ့ၢ်ယတဲ ယတဲကမၣ်တခါလၢ state ဖးဂီၤန့ၣ် လၢကီၢ်စဲၣ်န့ၣ် အမဲရကၤကီၢ်စဲၣ်န့ၣ် အိၣ်ဝဲဒၣ်ဘ့ၣ် 50 လီၤဒီး ယတဲလၢ 59 ဘ့ၣ်နီၤ, ကဘၣ်မ့ၢ် 49 ဘ့ၣ်အီၤဒ်န့ၣ် ယကဘီဘၣ်က့ၤဖဲတကဲးမ့ၢ်နီၤ. နတနံၤညါအီၤဒီး ယအဲၣ်ဒိးတဲက့ၤလၢဘၣ်ဃးလၢ ခါဆူညါဒီး 24 နံၣ် ပှၤကညီအတၢ်အိၣ်သး ပှၤကညီအတၢ်အိၣ်မူအိၣ်ဂဲၤ ပှၤကညီအတၢ်ပၢၢ်ဆၢန့ၣ် အဝဲအဂ့ၢ်အကျိၤန့ၣ် ယကတဲယၤ ဆူညါဒီး 24 နံၣ်န့ၣ် တၢ်ပၢၢ်ဆၢန့ၣ် ပှဲၤထီၣ်ဝဲနံၣ် 100 ဆူညါဒီး 24 နံၣ်န့ၣ် ကဘၣ်ဝဲဒၣ်လၢ 2049 အဝဲန့ၣ်ကပှဲၤထီၣ်ဝဲနံၣ် 100 ဒီးတၢ်သံကွၢ်ဒီး အတၢ်ပၢၢ်ဆၢန့ၣ်မ့ၢ်ပှဲၤထီၣ် 100 န့ၣ် မ့ၢ်ကီၢ်သူလ့ၤကန့ၢ်ဧါ, မ့တမ့ၢ်ဧါ မ့ၢ်ပှၤလၢအမၤဝဲဒၣ်ကီၢ်ပယီၤ federal န့ၣ် မ့ၢ်ကီၢ်ပယီၤ federal တၢ်အိၣ်ဃုာ်အီၣ်ဃုာ်ဒီးကီၢ်ပယီၤန့ၣ် မ့ၢ်တၢ်ကကဲထီၣ်ဧါမ့ၢ်နီၤ, တၢ်သံကွၢ်ဝဲဒၣ်ဝဲန့ၣ်. အဃိန့ၣ် တဂၤလၢယတၢ်ထံၣ်ဒုး မ့မ့ၢ်လၢတၢ်အိၣ်ဃုာ်အီၣ်ဃုာ်ဒီးကီၢ်ပယီၤဒီး အကဲထီၣ်ဘၣ်, ဆူညါ 24 နံၣ်ဒီးတကဲထီၣ်ဘၣ်. ဒီးနမ့ၢ်ဂဲၤလိာ်လၢထံသဘျ့ကီၢ်သဘျ့မ့ၢ် 24 နံၣ်တီၢ်ပူၤ, လၢ 24 နံၣ်တီၢ်ပူၤန့ၣ် ဘၣ်သ့ၣ်သ့ၣ်ကကဲထီၣ်တဖှံတဝး ကဲထီၣ်သးသ့မ့ၢ်ဝဲန့ၣ်, လၢတၢ်ကန့ၢ်ထံသဘျ့ကီၢ်သဘျ့လၢပှဲၤတုၤလၢ ပလဲၤဟီၣ်ခိၣ်ချၢဒီဘ့ၣ်တၢ်ကပာ်ပနီၣ်နၤဒီး ဘၣ်သ့ၣ်ကကိး နာ်က့ဒီး အစှၤကတၢၢ်န့ၣ် တဖှံတဝးဒီးကန့ၢ်ဒၣ်ဝဲကၠိမိၢ်မ့ၢ်နီၤ. အဝဲန့ၣ်တခါ, အဝဲန့ၣ် ပှၤကညီတၢ်ပၢၢ်ဆၢပှဲၤဒၣ်နံၣ် 100 မ့ၢ်န့ၣ် check. ခံခါတခါန့ၣ် ဒဲဘၣ်ကီဘၣ်ခဲဒဲကဝီၤ, ပှၤကညီဘၣ်ကီဘၣ်ခဲဒဲကဝီၤန့ၣ် ဆူညါဒီး 24 နံၣ်န့ၣ် ကပှဲၤထီၣ်ဝဲဒၣ် 74 နံၣ်, ကကဲဝဲနံၣ် 55, အဃိန့ၣ် ကပှဲၤထီၣ်ဝဲ 74 နံၣ်န့ၣ် ဘၣ်သ့ၣ်သ့ၣ်န့ၣ် ဒဲကဝီၤန့ၣ် ကအိၣ်ဒံး, ဘၣ်သ့ၣ်သ့ၣ်တအိၣ်လၢၤဘၣ် ခံဆူညါ 24 နံၣ်န့ၣ်. နာ်က့အီၤဒုဒီး ပမ့ၢ်ကွၢ်လၢတၢ်အိၣ်သးခဲဒုး အဝဲအကရဲၣ်ထီၣ်ကရီၣ်ထီၣ်သးလံမ့ၢ် ခီမီ တၢ်မၤစၢၤဒီးတဟဲလၢၤဘၣ် ယိၤပဒိၣ်နာ်က့ဒီး အဝဲကဆီတလဲဝဲ ဘၣ်သ့ၣ်သ့ၣ်ကဒုးဟ့ၣ်က့ၤဝဲလၢတၢ်ဂီၤလါတခါခါလၢယိၤကီၢ်ပူၤဒီး အဃိန့ၣ်ဒုး ဆူညါ 24 နံၣ်နီၤဒုး မ့ၢ်ဒဲကဝီၤဒီး အိၣ်ဧါဒီးတအိၣ်ဧါဒီးတလီၤတံၢ်ဘၣ် နာ်က့ မ့ၢ်ကွၢ်လၢတၢ်အိၣ်သးဒီး အိၣ်ဒၣ် 50 50 အအိၣ်သ့တအိၣ်ဘၣ်သ့, ပမၤနၢၤသးလၢယိၤပဒိၣ်ဖီခိၣ်မ့ၢ်နီၤ, ယိၤပဒိၣ်ဖီခိၣ် အဝဲန့ၣ်တထံၣ်, နာ်က့န့ၣ် ဆူညါဒီး 24 နံၣ်နီၤ ဒဲကဝီၤမ့ၢ်အိၣ်န့ၣ် ကအိၣ်ကပှဲၤဒၣ်လၢ 74 နံၣ်မ့ၢ်နီၤ, အဝဲန့ၣ် သၢခါတခါဒီး သၢခါတခါန့ၣ် သၢတခါထံၣ် ပကညီလၢလဲၤဆူထံဂၤကီၢ်ဂၤသ့ၣ်တဖၣ်န့ၣ် လၢကီၢ်သၢဘ့ၣ်တဘ့ၣ်, အဝဲဒၣ်တၢတဘ့ၣ်န့ၣ် ကီၢ်သူလ့ၤ ခံဘ့ၣ်တဘ့ၣ်န့ၣ် ကီၢ်ယိၤ ကီၢ်ကၠီၣ်တဲၣ် သၢဘ့ၣ်တဘ့ၣ်န့ၣ် လၢထံဂၤကီၢ်ဂၤ, လၢသၢဝဲ လၢသၢတခါထံၣ် လၢကီၢ်သၢတဘ့ၣ်န့ၣ် ပှၤကညီလၢစးထီၣ်ဟးထီၣ်ဝဲအါဂၤအဂီၢ်ဂီၢ်န့ၣ် ဖဲ 2007 န့ၣ်လီၤ. 2007 လီၤ. ပှၤလၢအဟဲလၢတချုးလၢ 2007 အီၤဒၣ်န့ၣ် တက့ၢ်ကိးလီၤသးလၢပယီၤကၠိဖိ, ဟဲလၢပယီၤ passport, ဟဲလၢပယီၤအတၢ်ဂ့ၢ်တၢ်ကျိၤလီၤ. မ့ၢ်တဲအါတက့ၢ်ယါန့ၣ်လီၤမ့ၢ်နီၤ. အဃိနာ်က့ပှၤဟဲဝဲလၢဘၣ်ကီဘၣ်ခဲဒဲကဝီၤလိၤလိၤလၢဟးထီၣ်ဝဲလၢဒဲကဝီၤပူၤန့ၣ် စးဝဲ 2007 န့ၣ်, 2007 သိးဒီး ပှၤကညီဖိန့ၣ် ဟးထီၣ်လၢကီၢ်ချၢန့ၣ် 2007, အဃိန့ၣ် လၢ 24 နံၣ်တီၢ်ပူၤဒီး ဆူညါ 24 နံၣ်လၢ 2049 န့ၣ် ပှၤကညီဟးထီၣ်လၢကီၢ်ချၢန့ၣ် ကအိၣ်ဝဲဒၣ် 42 နံၣ်, 42 နံၣ်ဒီးပှၤတနီၤဒုးကသံ, မ့ၢ်ဆူညါ 24 နံၣ်ဒုး ဆိကမိၣ်ဒီး အဝဲဒၣ်ပတဲလဲၣ် ပှၤကသံတအိၣ်လီၤမး, အဝဲန့ၣ်ကန့ၢ်ဝဲဒၣ် 42 နံၣ်မ့ၢ်နီၤ. ဆူညါတခါဒီး ခဲခဲလၢပသးနံၣ်ဖီခိၣ် ပှၤတဂၤဒီးအသးနံၣ်တဒ်သိးဘၣ်, နာ်က့န့ၣ် ယဟံးဝဲဒၣ်လၢနီၣ်ဂံၢ် 40, ခဲခဲန့ၣ် နသးနံၣ်မ့ၢ်ဝဲဒၣ် 40 န့ၣ် ဆူညါဒီး 24 နံၣ်န့ၣ် နကအိၣ်ဝဲဒၣ် 64 နံၣ်မ့ၢ်နီၤ. အဝဲန့ၣ် 64 နံၣ်, ဒီးနသးနံၣ်မ့ၢ်အိၣ်ဝဲဒၣ် 50 ဒီး နသးနံၣ်န့ၣ် အဝဲဆူညါဒီး 24 နံၣ်ဒီး ကအိၣ်ဝဲဒၣ် 74 နံၣ်န့ၣ်မး, နသးနံၣ်မ့ၢ် 60 အီၤဒီး ဆူညါဒီး 24 နံၣ်အီၤဒီး နသးနံၣ်ကအိၣ်ဝဲဒၣ် 84 နံၣ်န့ၣ်မးနီၤ. အဝဲန့ၣ်အကလဲၤဝဲဖိစၢ်ဒီး ပှၤတနီၤဒုး ဆူညါ 24 နံၣ်ဒုး အကအိၣ်မူဒံး, တနီၤဒုးတအိၣ်မူလၢၤဘၣ်, တနီၤဒုး အပတဲလဲၣ် အကဘၣ်လၢဒိၣ်ဘိလီၤ လိၣ်ဘိထီၣ်သူၣ်ဖှံသးညီပူၤလီၤ. တၢ်လၢတၢ် 24 နံၣ်န့ၣ် ပှၤဒီး ဖံးပှဲၤညၣ်ပှဲၤဒိၣ်တုာ်ခိၣ်ပှဲၤ 24 နံၣ် အပတဲဝဲမးနီၤ. ဆူညါတခါဒီး အဒိထံသဘျ့ကီၢ်သဘျ့, တၢ်မ့ၢ်လဲၤဝဲလၢထံသဘျ့ကီၢ်သဘျ့န့ၣ် ဆူညါဒီး 24 နံၣ်န့ၣ် ဒ်အတဲမကီးလီၤ ကန့ၢ်ဝဲတဖှံတဝး လၢ 2049 န့ၣ်, အဒိတၢ် နမ့ၢ်လဲၤထံသဘျ့ကီၢ် နဘၣ်ဘိးဘၣ်ရၤလၢသဘျ့, နကဘၣ်မၤပီၣ်ထွဲ UN တၢ်နဲၣ်ကျဲမးနီၤ. တခါတခါတခါန့ၣ်ဒီး အဒိတၢ်မ့ၢ်စးထီၣ်မၤလၢ 2025 ဒီး ပတဲလၢ 26 န့ၣ်နီၤ, ဆူညါ 24 နံၣ်လီၤဒီး အဝဲန့ၣ် ထံသဘျ့ကီၢ်သဘျ့န့ၣ် အန့ၢ်သ့မးတဖှံတဝးတက့ၢ်တခီ, အဝဲန့ၣ် 24 နံၣ်ဒီး ဒီးမ့မ့ၢ်ကွၢ်လၢ federal တပၤဒီး ခဲအံၤ KNU ဒုးအဝဲ အိၣ်ဆၢလၢ federal အဝဲအဲၣ်ဒိးအီၣ်ဃုာ်အီၣ်ဃုာ်ဒီးကီၢ်ပယီၤ, အဝဲဒၣ်ကိးလၢတၢ်အိၣ်ဃုာ်အီၣ်ဃုာ် အတၢ်အိၣ်ဃုာ်အီၣ်ဃုာ်ဝဲအီၤဒုးန့ၣ် စးထီၣ်လၢ 1956 န့ၣ်, 1956 ဒီးမ့ၢ်လဲၤကဒီးဆူညါ 24 နံၣ်လီၤန့ၣ် အဝဲအတၢ်ဂဲၤလိာ်လၢတၢ်အိၣ်ဃုာ်အီၣ်ဃုာ်လၢကီၢ်ပယီၤအပူၤလၢ Federal Burma န့ၣ် ကန့ၢ်ဝဲဒၣ် 93 နံၣ်လံက့ၤ. အဃိန့ၣ် တၢ်သံကွၢ်အိၣ်ထီၣ်အကကဲထီၣ်သးကသ့ဧါ, အကဝဲအတၢ်ဂဲၤလိာ်ကီၢ်ပယီၤဒီးအဝဲ အတၢ်အိၣ်ဃုာ်အီၣ်ဃုာ်ဒီးကီၢ်ပယီၤန့ၣ် အကဲထီၣ်သးဖးကီညါယံာ်လီၤ. မ့ၢ်ဧါ, ယတဲထီဘိလီၤဖးကီညါ, မ့ၢ်ဧါ, ခံခီယၢ်ပၤန့ၣ် မ့ၢ်တဆှီနီတဂၤဘၣ် အကဲထီၣ်ဘၣ်, ဒီးအတဲဝဲလၢအကလဲၤဒုးလီၤပှီၤဝဲပယီၤသုးအမနုၤလဲၣ် တၢ်ပာ်န့ၣ်အိၣ်ဒၣ်ပှၤတဲမုၢ်နၢ်တၢ်လီၤ. အလီၤပှီၤဝဲန့ၣ်တအိၣ်ဘၣ်မး ကီမီန့ၣ် ပယီၤသုးန့ၣ် အိၣ်ဒၣ်တၢ်လၢ ပယီၤသုးန့ၣ် ကဲဝဲထံကီၢ်တဘ့ၣ်, ကဲဝဲထံကီၢ်တၢ်ဒီသဒၢ ထံကီၢ်အတၢ်ဘံၣ်တၢ်ဘၢအဃိန့ၣ် ပယီၤသုးန့ၣ် အိၣ်ထီဘိလီၤ. နာ်က့အီၤဒီး ပယီၤသုးဒုး ဘၣ်သ့ၣ်သ့ၣ်ဒီးတဘျီခီဒီး ကအိၣ်ဝဲဒၣ်လၢတၢ်လီၢ်ခံ တဘျီခီဒီးကအိၣ်ဝဲလၢတၢ်မဲာ်ညါလီၤမး. အဝဲန့ၣ် အကဲဝဲတၢ်ဘၣ်တ့လီၤမး ကဲဝဲဒၣ် တၢ်ညီနုၢ်ညီဒွးတခါလီၤမး လၢပှၤကဒုးဖျီဝဲမတၤဒုမတၤဒုန့ၣ် တၢ်ဒုးအိၣ်ဒၣ်ပှၤတဲကြီလီၤ. အဝဲန့ၣ် မ့မ့ၢ်လၢအဝဲဘၣ်ကွၢ်က့ၤလၢတၢ်ဆိကမိၣ်ထံရူၢ်ကီၢ်သဲးတၢ်ဆိကမိၣ်ဆိကမးပှၤခိၣ်မး, အဝဲန့ၣ် မ့မ့ၢ်လၢထံရူၢ်ကီၢ်သဲးတၢ်ဆိကမိၣ်ဆိကမးပှၤခိၣ်လၢတၢ်ကအိၣ်တကိးတကိးတပယီၤဒီး ခံခီယၢ်ခီဒီး အမ့ၢ်တဆှီနီတပၤဘၣ်ဒီး အကဲအသးတသ့ဘၣ်. ဆူညါ 24 နံၣ်န့ၣ် အကဲအသးတသ့ဘၣ်. ဒီးပှၤကလဲၤဒုးလီၤပှီၢ်ဝဲဒၣ် ပယီၤသုးဒီးအဒုးဝဲတညီဘၣ်. ပယီၤန့ၣ်အကဒုးလီၤပှီၢ်ပှၤကညီနာ်က့ အဒုးဝဲတညီယီၤ ပှၤကညီန့ၣ် စံၣ်ဂီၤလၢသူမွဲကျိ စံၣ်ဂီၤလၢယိၤကီၢ်ဝံၤလီၤဒီး ပယီၤက့ၤကဒါလီၤက့ၤဆီလီၤ အဒဲဖိကၠီလၢဝၣ်ခိၣ်ခီၣ်ထံးက့လီၤန့ၣ် တၢ်လီၤဆီတအိၣ်ဘၣ်. အဝဲန့ၣ်ဒီး လၢနီၣ်ဂံၢ်ဒ်လဲၣ်တခါဒီး အဃိန့ၣ် အဂၤတမံၤဟီဒ်န့ၣ် ပမ့ၢ်ကွၢ်လၢပယီၤသုးဟံးတၢ်စိတၢ်ကမီၤဟီဒ်န့ၣ် အါတက့ၢ်လၢအနံၣ် 10 န့ၣ် တဘျီခံအဃိန့ၣ် ဘၣ်သ့ၣ်လၢ 2049 န့ၣ် ပယီၤသုးကဟံးဒီးတၢ်စိတၢ်ကမီၤဖဲန့ၣ်တဘျီမးနီၤ ဖဲန့ၣ် အဃိန့ၣ် ပှၤလၢ အဲၣ်ဒိးဒုးလီၤပှီၢ်ဝဲဒၣ်ပယီၤသုးမီၤစိရိၤသ့ၣ်တဖၣ်ဒုး အိၣ်ကတဲာ်ကတီၤသး ဆူညါ 24 နံၣ်လီၤန့ၣ် ဘၣ်သ့ၣ်သ့ၣ်န့ၣ် ပယီၤသုးန့ၣ်ကဟံးဒီးတၢ်စိတၢ်ကမီၤတဘျီ တၢ်လၢတၢ်ပၢထံပၢကီၢ်န့ၣ် ဒ်သိးလၢတၢ်အံးထွဲကွၢ်ထွဲဝဲဒၣ်ဟံၣ်တဖျၢၣ်ယ့ၢ်လီၤမး တၢ်ပၢထံပၢကီၢ်တၢ်ဟံးဝဲတၢ်ဘံၣ်တၢ်ဘၢန့ၣ် အဒိယသိးနမ့ၢ်အိၣ်လၢ ဟ့ၣ်တၢ်ဒိယသိးလၢကီၢ်အမဲရကၤဒီး နမ့ၢ်ပှ့ၤဟံၣ်တဖျၢၣ်ဒီး လၢဟံၣ်ကရၢပူၤန့ၣ် ကအိၣ်ဝဲဒီးနီၣ် ကအိၣ်ဝဲဒီးနီၣ်အဃိန့ၣ်ဒီး နီၣ်မ့ၢ်ထီဒီး နဘၣ်တ့ဝံၤတဘျီတဘျီမး အဃိန့ၣ် ထံကီၢ်န့ၣ် ကိးဘ့ၣ်ဒဲးန့ၣ်မၤလီၤ. အဃိန့ၣ် ပယီၤကီၢ်န့ၣ် ဆူညါဂၤ 24 နံၣ်န့ၣ် အထံဖိကီၢ်ဖိလၢနၢ်က့ၣ်နၢ်ဘှါတလိၣ်ကနၣ်တၢ်သိၣ်တၢ်သီဘၣ် ဒ်သိး CDM ကိးသးလၢ CDM န့ၣ် ပှၤလၢအပူထီၣ်လီသ့ၣ်န့ၣ် ကအါထီၣ်ဖးအါအဃိန့ၣ် အဝဲကဘၣ်ရှင်းဝဲတဘျီတဘျီမး အကဘၣ်မၤလီၤစှၤဝဲတဝီတဝီတဝီယါန့ၣ် မ့မ့ၢ်နီၣ်ဒီးမ့ၢ်ထီၣ်ထီထီၣ်ထီထီၣ်လီၤ နဘၣ်တ့လီၤဖုၣ်ဝံၤတဘျီတဘျီယါန့ၣ်မး အဝဲန့ၣ် ကဘၣ်ဝဲဒၣ်လၢ 24 နံၣ် ဆူညါလီၤ 24 နံၣ်လီၤဖျါ လီၤလးလၢပယီၤသုးန့ၣ် ဟံးကဒါတၢ်စိတၢ်ကမီၤတဘျီ လၢကမၤရှဲမၤလဲက့ၤဝဲအဟံၣ်ဃီ ကခွဲးပျီက့ၤဝဲဒၣ် ခီမီန့ၣ် ကသ့ကဆှီက့ၤဝဲဒၣ်အဝဲန့ၣ် အဃိန့ၣ် တၢ်ဟံးတၢ်စိတၢ်ကမီၤန့ၣ် မ့ၢ်တၢ်မၤကဆှဲကဆှီဟံၣ် တၢ်ခွဲးပျုၢ်ခွဲးပျီက့ၤဝဲဒၣ် ဟံၣ်တၢ်လီၤတပှံၢ်လီၤတပှီၢ်တၢ်လၢ အဝဲဒၣ်လဲၣ် အတလိၣ်ဘၣ်ဘၣ်သ့ၣ်တဖၣ်မး ဘၣ်နၢ်ပၢၢ်န့ၣ် အဝဲန့ၣ်လၢ Federal Burma အဃိန့ၣ်ဒီး ဆူညါဒီး 24 နံၣ်နီၤ တၢ်သံကွၢ်လၢ KNU န့ၣ် ကအိၣ်ဆၢထၢၣ်လၢကီၢ်ပယီၤ Federal ဒံးဧါ အဝဲန့ၣ် အလီၢ်လၤအိၣ်လၢက အိၣ်ဆၢလၢကီၢ်ပယီၤ Federal ဘၣ်ဆၣ်နာ်က့အီၤဒီး ဆူညါ 24 နံၣ် လၢပှၤသးနံၣ်ဖီခိၣ်န့ၣ် အဆီတလဲသးသ့မးလၢထံသဘျ့ကီၢ်သဘျ့န့ၣ် အလီၢ်လၤအိၣ်မး ဘၣ်ဆၣ်နာ်က့ဒီး အမျးကယဲၢ် 50 ဒီး ပတဲမးလၢမ့ၢ်ကွၢ်လၢတၢ်သူၣ်လီၤဘျၢလီၤဝဲဒၣ် တၢ်အိၣ်ဃုာ်အီၣ်ဃုာ် တၢ်အိၣ်ဃုာ်အီၣ်ဃုာ်တၢ်ဆိကမိၣ်ဆိကမး ဆူညါ 24 နံၣ်နာ်က့န့ၣ် KNU န့ၣ် အကဆၢထၢၣ်တၢ်လၢကီၢ်ပယီၤ Federal ဒံးလီၤ. လၢအကဆီတလဲသးလၢထံသဘျ့ကီၢ်သဘျ့အဂီၢ်န့ၣ် ဆိကမိၣ်န့ၣ် တညီဘၣ်. နာ်က့ဒီးအမျးကယၤအိၣ်မး 50 50 ခီဖျိလၢနကွၢ်မးလၢန Federal န့ၣ် ဆူညါဒီး 24 နံၣ်န့ၣ် Federal ဝဲန့ၣ် တၢ်အိၣ်ဃုာ်အီၣ်ဃုာ်ဒီးကီၢ်ပယီၤဝဲန့ၣ် လိၣ်ဝဲထီၣ်ဘးလၢ 93 နံၣ်ညါအဃိန့ၣ် လၢပှၤတနီၤနီၤအဂီၢ်ဒီး 93 နံၣ်ဒုးတမၤဃုာ်ဝဲလၢၤဘၣ်. ခီမီတၢ်မၤတခါန့ၣ် မၤသံဝဲဒၣ်နံၣ် 93 နံၣ်တလဲၤနီၤလိၣ်ဝဲန့ၣ် အဃိန့ၣ် ဒီးအဂၤတမံၤအိၣ်ချၢဒီဘ့ၣ် ပှၤဒုးတၢ်လၢ Federal ပှၤဒုးတၢ်လၢတၢ်အိၣ်ဃုာ်အီၣ်ဃုာ်တအိၣ်နီတဒူၣ်ယဲဘၣ်. အဃိန့ၣ်ဒီး ဘၣ်သ့ၣ်သ့ၣ်န့ၣ် ပှၤကညီဝဲနာ်က့တနီၤနီၤ ကပာ်တ့ၢ်ဝဲတၢ်ပၢၢ်ဆၢဒီးကဟးထီၣ်ကလီၤမုၢ်လီၤမၢ် ကလဲၤဆူထံဂၤကီၢ်ဂၤဒီးအဒီဒူၣ်ဒီထၢမးနီၤ. အဃိန့ၣ် ဆူညါတခါဒီး အဃိန့ၣ် 2049 ဒ်တဲထီဘိလီၤ. ဆူညါ 2049 ဒ်ပှၤတနီၤဒုဒီး ပကအိၣ်မူဝဲဒ်တနီၤနီၤဒုဒီး ပကပာ်တ့ၢ်ဝံၤဟီၣ်ခိၣ်ဒီး ပကလဲၤဝံၤ ပတအိၣ်လၢဟီၣ်ခိၣ်တဘ့ၣ်ကျၢၤဘၣ်. ပအိၣ်လၢဟီၣ်ခိၣ်မး အိၣ်က့ၤလၢဟီၣ်ခိၣ်လာ်မး ပတဲမးလၢ ပှၤတနီၤဒီးကအိၣ်လၢဟီၣ်ခိၣ်ဖီခိၣ် တနီၤဒီးကအိၣ်ဝဲလၢဟီၣ်ခိၣ်လာ် ခီမီန့ၣ် တအိၣ်မူအိၣ်ဂဲၤလၢၤဘၣ်လၢၤဘၣ်မး ဝဲ 24 နံၣ်တီၢ်ပူၤန့ၣ် ဒီးတၢ်လၢတၢ် 24 နံၣ်န့ၣ် မ့ၢ်တၢ်လၢ အယံာ်ဘၣ်မး တကၠိဖိယံာ်လီၤ မ့ၢ်ဆိကမိၣ်ဂဲၤမးနီၤ. ဒီးဆူညါတခါဒီး အဝဲဒၣ်ဆူညါဒီး 24 နံၣ်န့ၣ် အဝဲန့ၣ် ဒ်သိးယတဲမုၢ်ဂီၢ်လီၤ ပှၤကညီဖိအိၣ်လၢယိၤကီၢ်သ့ၣ်တဖၣ်န့ၣ်ဒုး အကကဲထီၣ်ဝဲယိၤထံဖိကီၢ်ဖိဒီဒူၣ်ညါလီၤ. မ့ၢ်လီၤ Many State လၢ Karen အဒီးတနီၤတကန့ၢ်ဝဲဒၣ် ပတဲမးလၢ လီၢ်အိၣ်လီၢ်ဆိး ကီးလီၤကီးလၢ permanent resident ခီမီန့ၣ် ကန့ၢ်ဝဲတၢ်ဂီၤလါလၢကအိၣ်ဆိးလၢယိၤကီၢ်မးနီၤ. အဃိန့ၣ်ဒီး ပမ့ၢ်ကွၢ်လၢပှၤခိၣ်ပှၤနၢ်ခဲဒ်တဲထီဘိလီၤ အဒံၣ်ဖိသ့ၣ်တဖၣ်န့ၣ် မၤန့ၢ်ဝဲယိၤတၢ်ဂီၤမ့ၢ်ဂ့ၤ မၤန့ၢ်ဝဲတၢ်ဂီၤလါတၢ်ဂီၤမ့ၢ် အကစၢ်နာ်က့မၤဝဲခဲလၢာ်လီၤ. အဃိန့ၣ်ဒီး ဆူညါ 24 နံၣ်န့ၣ် တၢ်ဆီတလဲကအိၣ် ယဆိကမိၣ်တၢ်ဆီတလဲကအိၣ်ဖးအါညါမး ဒီးဆူညါဒီး 24 နံၣ်ဒီး ပယီၤဒၣ်ထံရူၢ်ကီၢ်သဲးဒီး အတဆီတလဲဘၣ်. အဝဲဒၣ်ကမၤဝဲ hybrid democracy ထံထံ ဒီးအဟံၣ်ဖိဃီဖိ အဟံၣ်အဃီမ့ၢ်လီၤတပှံၢ်လီၤတပှီၢ်ဒီး အဝဲကဘၣ်ခွဲးပျီက့ၤဝဲဒီး အဝဲကမၤကဒီးဝဲဒၣ် သုးခံကဒီးတၢ်စိတၢ်ကမီၤဒီး ခွဲးဘုခွဲးပျီတၢ်လီၤမး. အါတက့ၢ်အကလဲၤယဲလီၤမး တၢ်လၢ ကီၤလၤဝါကိးဝဲဒၣ်လၢ political industry complex န့ၣ် ခီမီပှၤဂဲၤဝဲဒၣ်ထံဂ့ၢ်ကီၢ်ဂ့ၢ်ထံရူၢ်ကီၢ်သဲးန့ၣ် အလဲၤယဲန့ၣ်လီၤမး တၢ်လီၤဆီတအိၣ်ဘၣ်. အဝဲန့ၣ်တနံၤညါဒ်ဟ့ၣ်ခီဟ့ၣ်နီၤပှဲၤလီၤတစဲးဖိလီၤလၢပဝ့ၢ်ဒံးတဲဒၣ်ထီၣ်အဃိန့ၣ်မးနီၤ. အဝဲန့ၣ်တမ့ၢ်လၢတဲလၢတၢ်ကစီၣ်ဘၣ်အဃိန့ၣ်ဒီး အဃိန့ၣ်ဒီးလီၤဆီဒၣ်တၢ်လၢနီၣ်ဂံၢ်လၢတၢ်တခါအံၤလၢ အဝဲသးနံၣ်ဖီခိၣ်မးနီၤ. အဃိန့ၣ်ဒီး ဆူညါဒီးဒုး 24 နံၣ်ဒီးဒုး ယၤနာ်က့ဒုးဘၣ်သ့ၣ်သ့ၣ်ဒီး မူသ့တမူဘၣ်သ့ယလီၤမး နာ်က့တမံၤတမံၤဒီး တၢ်လၢယတဲသ့ၣ်တဖၣ်န့ၣ် အဝဲကဲဝဲဒၣ် တၢ်လၢအကမၤသးသ့မး တၢ်လၢအကဲသးသ့မး အဝဲန့ၣ် တၢ်လၢအမၤသးသ့ဒီးတၢ်လၢအကဲသးသ့မးနီၤ. ပမ့ၢ်တဆီတလဲဘၣ်ဒီး တၢ်ဆီတလဲတအိၣ်ဘၣ် တၢ်တခါလၢပဘၣ်သ့ၣ်ညါလီၤဝဲန့ၣ် ပမ့ၢ်ဆီတလဲဒီး တၢ်ဆီတလဲကဲသးသ့ဝဲန့ၣ်မးနီၤ. အဝဲန့ၣ် ပှၤဒိကနၣ်တၢ်ဖိ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ.